ဒီပုၢ်ဒီဝဲၢ်နီၤ, နံၤလၢအဂ့ၤကိးဂၤဒဲး ဟါလၢအဂ့ၤကိးဂၤဒဲးနီၤ, တဟါညါအံၤ ထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်လံနီၤ, ဒီပုၢ်ဒီဝဲၢ်အိၣ်တနီၤကမ့ၢ်လၢဂီၤလၢအဂ့ၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါန့ၣ် ဘၣ်ထွဲဘၣ်ဃးဝဲဒၣ်လၢကမျၢၢ်တကပၤအတၢ်အိၣ်သးန့ၣ်လီၤနီၤ. တၢ်ကစီၣ်တၢတခါလၢကအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ်မ့ၢ်နီၤ, ကမျၢၢ်လၢအဃ့တၢ်ဒုးလၢဟဲဃ့ၢ်အိၣ်ကဒုဝဲဒၣ်ဖဲမၠဲၣ်ကၠံမုၢ်ဟီၣ်ကဝီၤသ့ၣ်တဖၣ်န့ၣ် ပသ့ၣ်ညါဘၣ်ဝဲဒၣ်လၢသုးမီၤစိရိၤကီၢ်စဲၣ်ပတီၢ်ပဒိၣ်သ့ၣ်တဖၣ် လဲၤမၤစၢၤဝဲဒၣ်လၢစ့ပယီၤလီၤလၢဝဲဒၣ်အကလီၢ် 2800 ဃၣ်ဃၣ်န့ၣ် တၢ်ဂ့ၢ်တၢ်ကျိၤတခါ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးသုးက့သၢတကပၤ လၢသုးမီၤစိရိၤတၢ်သူတၢ်စုဆူၣ်ခီၣ်တကးဒီးတၢ်ခးလီၤတၢ်လၢကျိဖးဒိၣ်န့ၣ်လီၤနီၤ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒ်အံၤ, တၢ်ကစီၣ်ခိၣ်တီကွဲးလီၤဝဲဒၣ်လၢ မီၤစိရိၤကီၢ်စဲၣ်ပဒိၣ် မၤစၢၤဝဲဒၣ်ပှၤလၢ အဟဲဃ့ၢ်အိၣ်ကဒုဖဲမၠဲၣ်ကၠံမုၢ်တဖၣ်လၢစ့ပယီၤ လီၤလၢဝဲဒၣ်အကလီၢ် 2000 ဘျဲၣ်, ခီပညီကလီၢ် 2000 ဘျဲၣ် ကွဲးဝဲဒၣ်ဒ်န့ၣ်, ဒီးတၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤန့ၣ်လီၤ. မၠဲၣ်ကၠံမုၢ်ဟီၣ်ကဝီၤတၢ်လီၢ်အဂၤ သဝီအါဖျၢၣ် ပှၤသဝီဖိလၢအဟဲဃ့ၢ်အိၣ်ကဒု ဃ့တၢ်ဒုးတဖၣ်အဂီၢ် သုးမီၤစိရိၤကီၢ်စဲၣ်ပတီၢ်ပဒိၣ်အပှၤမၤတၢ်တဖၣ် ဆၢကတီၢ်ဖဲလါ February အသီ 20, 2025 အနံၤ တၢ်လီၢ်ဟီၣ်ကဝီၤဖဲမၠဲၣ်ကၠံမုၢ် အင်းလင်းသာယာ ကိးဒၣ် ကၠီၣ်စၣ်ကွ့, ကၠီၣ်စၣ်ကွ့ဖဲန့ၣ်မ့ၢ်နီၤ, အင်းလင်းသာယာ ကၠီၣ်စၣ်ကွ့န့ၣ် အဝဲသ့ၣ်ဟဲဝဲဖဲန့ၣ်ဒီး ဟဲဟ့ၣ်ဝဲဒၣ် ပှၤဃ့ၢ်တၢ်ဒုးဝဲဘၣ်ကီဘၣ်ခဲတဖၣ်တၢ်မၤစၢၤန့ၣ်လီၤ. ဆၢကတီၢ်ခဲအံၤ ပှၤဃ့ၢ်အိၣ်ကဒု ပှၤဃ့ၢ်တၢ်ဒုးတဖၣ် ဟဲအိၣ်ကဒုဝဲဖဲမၠဲၣ်ကၠံမုၢ် ဟီၣ်ကဝီၤန့ၣ် ကအိၣ်ဝဲဒၣ်ဟံၣ်ဖိဃီဖိအဒူၣ်န့ၣ် 2894 ဒူၣ်, ဒီးပှၤနီၣ်ဂံၢ်ခဲလၢာ်န့ၣ် ကအိၣ်ဝဲဒၣ် 14003 ဂၤန့ၣ်လီၤ. တဲဝဲဒၣ် သုးမီၤစိရိၤကီၢ်စဲၣ်ပဒိၣ်အပှၤမၤတၢ်တဖၣ်မၤစၢၤဝဲ တဂၤန့ၣ် လီၤလၢဝဲဒၣ်လၢစ့ပယီၤ 20000 ကး, ဒီးခဲလၢာ်န့ၣ်ကလီၤလၢဝဲဒၣ် 2806 ကလီၢ်န့ၣ်လီၤ. ကျိၣ်စ့လၢသုးမီၤစိရိၤပှၤဟဲမၤစၢၤတဖၣ်အံၤမ့ၢ်ဝဲဒၣ် ရဲၣ်သွဲၣ်ကတီၤခိၣ်ဃၢၤန့ဆၢၣ်တၢ်ဘၣ်ယိၣ်တၢ်တြီဆၢ ဘၣ်ဘှီ တၢ်တြီဆၢတၢ်ဘၣ်ယိၣ် တၢ်ဘၣ်ဘှီ တၢ်ဘၣ်ထွဲ တၢ်တိာ်ကျဲၤရဲၣ်သွဲၣ်ကတီၤ တၢ်မၤစၢၤစ့ပာ်ကီၤတဖၣ်န့ၣ်လီၤ. တၢ်ဂ့ၢ်အံၤန့ၣ် ကီၢ်စဲၣ် မီၤစိရိၤကီၢ်စဲၣ်ပဒိၣ်တကပၤ ပာ်ဖျါထီၣ်ဝဲဒၣ်န့ၣ်လီၤ. တဲဝဲဒၣ် တကပၤတခီဘၣ်ဃးဒီးပှၤကမျၢၢ်လၢအဟဲဃ့ၢ်အိၣ်ကဒုဖဲမၠဲၣ်ကၠံမုၢ်ဟီၣ်ကဝီၤတဖၣ်အံၤ ခီဖျိသုးမီၤစိရိၤသုးရ့ၣ်လၢအအိၣ်ဆီလီၤအသးဖဲ ကမၤမိၢ်ဝ့ၢ်လၢအမ့ၢ်ဝဲ ခီၣ်ချ့သုးရ့ၣ် 408 တဖၣ် ဟးခးလီၤဝဲကျိဖးဒိၣ်ဆူ KNU ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ် ဝဲပၠၣ်သဝီကရူၢ်ဒီး ကဘီယူၤတဖၣ်ဟဲတၢၤလီၤစ့ၢ်ကီးမ့ၣ်ပိၢ်အဃိန့ၣ်လီၤ. သဝီတဖၣ်တၢ်ပာ်ဖျါ သဝီဖိတဖၣ်တၢ်ပာ်ဖျါတခီဒ်မ့ၢ်ဒ်အံၤ, ပှၤလၢဟဲဃ့ၢ်အိၣ်ကဒုဒီး ဒုးအိၣ်ဝဲဒၣ်ဒီဒူၣ်လီၤ. ဖဲမၠဲၣ်ကၠံမုၢ်ဟီၣ်ကဝီၤအံၤ သဝီအါဖျၢၣ်ပှၤဟဲအိၣ်ကဒုပာ်ဖှိၣ်ဝဲအသးန့ၣ်လီၤ. တနီၤဒုးအိၣ်လၢ အဝဲအိၣ်ကဒုဝဲဒၣ်လၢသီခါဖၠၣ်အိၣ်ဝဲ, တနီၤနီၤဒုးဟးအိၣ်လၢမံၤခိၣ်သိၣ်လၤကျါအိၣ်, ဘၣ်ဆၣ်သနာ်က့တနီၤနီၤန့ၣ် လဲၤအိၣ်ဝဲဒၣ်လၢအဘူးအတ့ၢ်ဟံၣ်န့ၣ် အိၣ်ဝဲဒၣ်န့ၣ်လီၤ. ဆၢကတီၢ်ခဲအံၤ တၢ်အိၣ်သးတဂၢၢ်တကျၢၤထီၣ် လၢလၢပှဲၤပှဲၤဒံးဘၣ်, တၢ်အိၣ်သးဂ့ၤဒၣ်တစဲးတမှဲဒံးဘၣ်ဆၣ် တၢ်ဘၣ်ယိၣ်ဘၣ်ဘှီအိၣ်ဒံးဝဲအဃိ အဝဲသ့ၣ်က့ၤကဒါက့ၤလၢသဝီဒုးတဘူၣ်ဒံးဘၣ်န့ၣ်လီၤ. ပှၤတနီၤနီၤဒုးလၢမုၢ်ဆါခီအဆၢကတီၢ် သဝီလၢအိၣ်ဘူးဝဲဒီးဃိၣ်လိာ်ကျိတခီတဝၢ်တဖၣ်ဒုး က့ၤဝဲလၢမုၢ်ဆါခီကတီၢ်ဝံၤ ဟါလီၤခီကတီၢ်န့ၣ် ဟးက့ၤဃ့ၢ်ကဒါက့ၤလၢတပၤန့ၣ်လီၤ. သုးမီၤစိရိၤကပၤဃုဂဲၤအါထီၣ်ဝဲဟီၣ်ကဝီၤတၢ်ထီၣ်ဒုး ဟီၣ်ကဝီၤတၢ်ထီၣ်ဒုး တၢ်မၤဝဲတၢ်စုဆူၣ်ခီၣ်တကးတၢ်ဒိၣ်စိ တၢ်ခးပနီၣ်ကမျၢၢ်တၢ်အိၣ်တၢ်ဆိးအလီၢ် လၢ ဒုးယၤတၢ်ပနီၣ်လၢမီၤစိရိၤပာ်ပနီၣ်အဃိ သူဝဲဒၣ်ကဘီယူၤကျိဖးဒိၣ်ဒီး drone တဖၣ်ဟဲခးလီၤတၢ်အဃိ ဖၣ်ပူၣ်ကမၤမိၢ်ဖၣ်အၣ် ဃိၣ်လိာ်ကျိမုၢ်နံၤတကပၤ သဝီ 11 ဖျၢၣ် ကမျၢၢ်တဖၣ်ကဲထီၣ်ပှၤဃ့ၢ်အိၣ်ကဒု ပှၤဘၣ်ဃ့ၢ်အိၣ်ကဒု သးဒီးဘၣ် သုးလီၢ်သုးကျဲတစိၢ်တလီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်လၢတဲပၠးဒီပုၢ်ဒီဝဲၢ်တၢတပတီၢ်မ့ၢ်နီၤ. ဒီးတၢ်ကစီၣ်ခံခါတခါဒ်န့ၣ် အဝဲန့ၣ်ပကဖးလၢပယီၤကျိာ်တစဲးမ့ၢ် ဒီပုၢ်ဒီဝဲၢ်ဝံသးစူၤမ့ၢ်နီၤ. မ့ၢ်ဝံၤမးဒီးပကလဲၤကဒါအံၤလၢကညီကျိာ် အဝဲန့ၣ်ကဲထီၣ်သးလၢ သုးက့သၢတကပၤ ကွဲးဒၣ်တၢ်ကစီၣ်ခိၣ်တီန့ၣ်ဒ်အံၤမ့ၢ်နီၤ, ဝါချဲကျေးရွာတွင် စစ်ကောင်စီလေတပ်မှ လေယာဉ်ဖြင့်လာရောက်ပစ်ခတ်မှုကြောင့် ဓမ္မာရုံသင်ကျောင်းတစ်လုံး ထိခိုက်ပျက်စီးနီၤ. ဖဲဝါချဲသဝီန့ၣ် ခီဖျိလၢမီၤစိရိၤသုးတဖၣ် ကဘီယူၤတၢ်ဟဲတၢၤလီၤမ့ၣ်ပိၢ်အဃိ ဘၣ်ဟးဂီၤဝဲဒၣ် အဝဲဒၣ်ပသ့ၣ်ညါလၢအဝဲတမၤယိာ်မ့ၢ်နီၤ ပဒဲးပှၤဘုၣ်အီၣ်ဘုၣ်အီၣ်မ့ၤလၢဖၠၣ်သုကသ့ၣ်ညါလီၤ. သုမ့ၢ်လဲၤန့ၣ်မ့ၢ် ဒ်သိးပှၤမၤဝဲ တၢ်တမၤယိာ်တၢ်သူၣ်ထီၣ်ဖးဒိၣ် ပှၤဘုၣ်အီၣ်ဘုၣ်အီၣ်မ့ၤမ့ၢ်ဂ့ၤ ပှၤမၤဝဲဒၣ်တၢ်သူၣ်ဝံၣ်သးဆၢမ့ၢ်ဂ့ၤ တၢ်ဂ့ၤကရံၣ်အလီၢ်မ့ၢ်ဂ့ၤ အဒ်န့ၣ် တဖျၢၣ်ဒီးအဝဲဒၣ်သ့ၣ်တဖျၢၣ်န့ၣ်လီၤ. ခီပညီသ့ၣ်န့ၣ် ပှၤလၢ ကထီၣ်နဲၣ်နီၤ ဘၣ်ဃးလၢဗုဒ္ဓဘာသာတဖၣ် နကထီၣ်နဲၣ်န့ၣ် နကဘၣ်လဲၤခီဖျိဝဲဒၣ်သ့ၣ်ဒီးဝိၣ်နီၤ မ့မ့ၢ်လၢတပှဲၤတလိၣ်ဘၣ်မ့ၢ်နီၤ မ့ၢ်လၢနကထီၣ်နဲၣ်ပတီၢ်အဒ်န့ၣ်သ့ၣ် တဖျၢၣ်ဟးဂီၤန့ၣ် ခီပညီပမ့ၢ်တဲလၢတၢ်ကတိၤလၢလၢာ်လၢဘါခရံာ်ဖိဒီး မ့ၢ်ဒ်သိးတၢ်ထုကဖၣ်ဒၢးဒ်န့ၣ်မ့ၢ်နီၤ တဖျၢၣ်န့ၣ်လီၤ. ဒီးတၢ်ဂ့ၢ်န့ၣ်ကွဲးဒီးဝဲဒ် 2025 ခုနှစ် ဖေဖော်ဝါရီလ 23 ရက် KNU ဗဟိုတင်ပြမှုနီၤ KNU ချၢၣ်လွံၢ်ထူၣ်ခရိုင် လက်ဒိုမြို့နယ် စီမံအုပ်ချုပ်မှုနယ်မြေအတွင်း 2025 ခုနှစ် ဖေဖော်ဝါရီလ 22 ရက်နေ့ နံနက် 9 နာရီ 30 မိနစ်အချိန်တွင် အာဏာသိမ်းအကြမ်းဖက်စစ်ကောင်စီလေတပ်မှ လေယာဉ်ဖြင့် လာရောက်ပစ်ခတ်မှုကြောင့် ဝမ်းချဲကျေးရွာ ဘုန်းကြီးကျောင်းဝင်းထဲသို့ ကျရောက်ပေါက်ကွဲခဲ့ပြီး ဓမ္မာရုံတစ်လုံး သင်ကျောင်းတစ်လုံးနှင့် စင်တန်းများ ထိခိုက်ပျက်စီးခဲ့သည်. ဒီးလၢ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢပသ့ၣ်ညါဝဲဒၣ်လၢၢ်ဒိၣ်ကီၢ်ဆၣ် လၢမ့ၢ်ဝဲဟီၣ်ကဝီၤတၢ်တိာ်ကျဲတၢ်လီၢ်ဖဲန့ၣ်နီၤ ဆၢကတီၢ်ဖဲ 2025 လါ February 22 သီအနံၤ ကဘၣ်ဝဲဒၣ်ဖဲဂီၤခီ 9 နၣ်ရံၣ် မံးနံး 30 အဆၢကတီၢ်န့ၣ် မီၤစိရိၤသ့ၣ်တဖၣ် သူဝဲဒၣ်ကဘီယူၤတၢ်ဟဲခးလီၤ တၢ်ဟဲတၢၤလီၤမ့ၣ်ပိၢ်ဖိအဃိ ဖဲဝါဆဲသဝီန့ၣ် လီၤဝဲဒၣ်မ့ၣ်ပိၢ်သ့ၣ်တဖၣ်လီၤတဲာ်ဝဲဒၣ်လၢသီခါဖၠၣ်ကရၢၢ်ပူၤဖဲန့ၣ်ဒီး ဘၣ်ဟးဂီၤဝဲဒၣ် ဓမ္မာရုံတဖျၢၣ်ဒီး အဝဲသ့ၣ်အကၠိတဖျၢၣ်န့ၣ်လီၤ. သင်ကျောင်းမ့ၢ်နီၤ အဝဲလၢကၠိကရၢၢ်ပူၤန့ၣ် ဒီးတဲဝဲဒၣ် ဒီးလံာ်ဖျၢၣ် ခီပညီ တၢ်ပာ်လီၤစၣ်တၢ်သ့ၣ်တဖၣ် တၢ်ဟးဂူာ်ဟးဂီၤဒီဒူၣ်န့ၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤမ့ၢ်နီၤ. အာဏာသိမ်းအကြမ်းဖက်စစ်ကောင်စီတပ်များသည် အပြစ်မဲ့အရပ်သားပြည်သူများနေထိုင်ရာနေရာနှင့် လုပ်ကိုင်စားသောက်နေရာများသို့ ပစ်မှတ်ထားသောအခါ သေနတ် sorry ဘာသာနာမြေများပါမကျန် လက်နက်ကြီးနှင့် drone များ လေယာဉ်ဖြင့်ပါ လာရောက်ပစ်ခတ်လျက်ရှိသည်။ ထိုသို့ အကြမ်းဖက်စစ်ကောင်စီတပ်၏ အကြမ်းဖက်လုပ်ရပ်မှုများကြောင့် ပြည်သူလူထုစိုးရိမ်ကြောင့် ရွှေ့မှုများစွာဖြင့် နေထိုင်လုပ်ကိုင်စားသောက်သွားနေကြရသည်. ခီဖျိမီၤစိရိၤသ့ၣ်တဖၣ်အံၤ တၢ်သူဝဲဒၣ်တၢ်စုဆူၣ်ခီၣ်တကးသ့ၣ်တဖၣ်လၢ ထံဖိကီၢ်ဖိကမျၢၢ်အဖီခိၣ်ဒ်အံၤ အဖီခိၣ်ဒ်အံၤမ့ၢ်နီၤ အဃိ ကမျၢၢ်သ့ၣ်တဖၣ်ဘၣ်ကွၢ်သဂၢၢ်ဝဲဒၣ်ဒီး ဘၣ်သဂၢၢ်ဝဲဒၣ်ဒီး တၢ်ကီတၢ်ခဲသ့ၣ်တဖၣ်လီၤ. ကမျၢၢ်လၢတၢ်ကမူးတၢ်ကမၣ်တအိၣ်ဘၣ်တဖၣ် အဟီၣ်ကဝီၤတၢ်အိၣ်တၢ်ဆိးအလီၢ်သ့ၣ်တဖၣ် အဝဲသ့ၣ်ပာ်ပနီၣ်ဝဲလၢတၢ်ခးပနီၣ်အဃိ တကးဒံးဘၣ်အမဲာ်ညါ တၢ်ဘူၣ်တၢ်ဘါအလီၢ်ကျဲဒၣ်လဲာ် တအိၣ်တီၢ်ဘၣ်အမဲာ်ညါ အဝဲသ့ၣ်သူဝဲဒၣ်လၢတၢ်ခးပနီၣ်အလီၢ်ဒီး ခးဝဲကျိဖးဒိၣ်တၢ်ဟဲတၢၤလီၤမ့ၣ်ပိၢ်ဒီးကဘီယူၤသ့ၣ်တဖၣ်ဟဲကွံာ်လီၤမ့ၣ်ပိၢ်ဒ်အံၤအဖီခိၣ်အဃိ ဆၢကတီၢ်ခဲအံၤ သဝီဖိသ့ၣ်တဖၣ်ဘၣ်အိၣ်ဝဲဒၣ်လၢတၢ်ပျံၤတၢ်ဖုးအပူၤဒီး ဘၣ်သုးလီၢ်သုးကျဲဃုလုၢ်အီၣ်က့ၤသးသမူ ဒ်န့ၣ်အိၣ်ဝဲဒၣ်အါအါဂီၢ်ဂီၢ်န့ၣ် ဟီၣ်ကဝီၤ ပှၤပာ်ဖျါတၢ်ကစီၣ်တဖၣ်စံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢသုးက့သၢ လၢလၢၢ်ဒိၣ်ကီၢ်ဆၣ်န့ၣ်လီၤ. တၢ်ဂ့ၢ်တၢ်ကျိၤ တၢ်ကစီၣ်သ့ၣ်တဖၣ်ဒီး ကမ့ၢ်ဒၣ်တုၤလီၤ ဒီပုၢ်ဒီဝဲၢ်မး အဲၣ်ဒိးတဲဘၣ်သုဒ်န့ၣ်လီၤ. သနာ်က့ဘၣ်ဃးဒီးတၢ်ဂ့ၢ်တခါလၢကဲထီၣ်သးမုၢ်ဂီၤ လၢမီၤစိရိၤကီၢ်စဲၣ်ပဒိၣ်အတၢ်လဲၤမၤစၢၤဝဲဒၣ် အဝဲပှၤဃ့ၢ်အိၣ်ကဒုသ့ၣ်တဖၣ်လၢ မၠဲၣ်ကၠံငိၣ်န့ၣ်မ့ၢ်နီၤ အါတက့ၢ်မ့ၢ်ဝဲဒၣ်ပှၤကညီဖိလဲၤဃ့ၢ်အိၣ်ကဒုလီၤ. သနာ်က့တၢ်တိစၢၤမၤစၢၤအကျိၤအကျဲဒုအဂ့ၤလီၤ. ပတဲလၢတၢ်လၢပှၤဘၣ်ကီဘၣ်ခဲအဂီၢ်န့ၣ် မ့ၢ်တၢ်လၢအဂ့ၤလီၤ. တကမၣ်ဘၣ် ဟံးအီၤပှၤမ့ၢ်မၤစၢၤသုန့ၣ် ပတဲလိၤလိၤလီၤ. ဘၣ်ဆၣ်သနာ်က့ တၢ်လၢပဘၣ်ပာ်သူၣ်ပာ်သးတခါန့ၣ် မီၤစိရိၤတကပၤသူဝဲဒၣ် ဟဲကွဲး ခီပညီန့ၣ် တၢ်မၤကဒါမဲာ်တခါလၢပဘၣ်ပလီၢ်သး ခီပညီဒ်သိး အဝဲသ့ၣ်သ့ၣ်တဖၣ်ကဒိးန့ၢ်ဘၣ်အဝဲခီၣ်တဃာ် ခီပညီလၢကမျၢၢ်မ့ၢ်အိၣ်ဒီးတၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ်သူဝဲဒၣ် အသ့ၣ်ခီၣ်တဃာ်လၢကမျၢၢ်စ့ၢ်ကီး ဒီးမၤဝဲတၢ်စုဆူၣ်ခီၣ်တဃာ်စ့ၢ်ကီး လၢအဲၣ်ဒိးတဲဝဲခီပညီလၢတၢ်ဒုးတၢ်ယၤအဃိန့ၣ် သုဘၣ်ကဲထီၣ်တၢ်ကီတၢ်ခဲသုထံၣ်ဧါနီၤ ဒ်ဒ်နုၤ ဒီးခဲပဟဲမၤစၢၤသုလံ ဒ်သိးကမျၢၢ်သ့ၣ်တဖၣ်န့ၣ် အသးကစၢၢ်ဆၢဒီးကအိၣ်ဆၢထၢၣ်ဒီးဃုာ်ဒီးမီၤစိရိၤတကပၤ သနာ်က့လၢကမျၢၢ်တကပၤန့ၣ် ပတဲသ့လီၤနီၤ အဝဲတမ့ၢ်လၢ တကပၤန့ၣ်တနီၤနီၤန့ၣ် အဝဲယံာ်လၢငါလၢအိၣ်စ့ၢ်ကီးလီၤ ကမျၢၢ်နာ်က့သ့ၣ်ဂ့ၤ ဒ်န့ၣ်အိၣ်လီၤ. ဒီးတနီၤနီၤဒ်န့ၣ် အဝဲ ပကတဲယလဲၣ် ကွၢ်လၢတၢ်အိၣ်သးအဖီခိၣ်ဒီး အဝဲတဘၣ်ထွဲဒီးတၢ်ကရၢကရိနီတဖုဘၣ်. ဒီးအဝဲသ့ၣ်ဒီးကွၢ်လၢတၢ်အိၣ်သးအဖီခိၣ် မ့ၢ်ဘၣ်ဆၢထၢၣ်ဒီးဆၢထၢၣ်တဃဲး မ့ၢ်ဘၣ်လဲၤလဲၤတဃဲးဒ်န့ၣ်အိၣ်စ့ၢ်ကီးလီၤ. သနာ်က့တနီၤနီၤန့ၣ်လၢအကျါန့ၣ် အဆၣ်အိၣ်စ့ၢ်ကီးမ့ၢ်နီၤ တနီၤနီၤဒ်ဘၣ်ကီဘၣ်ခဲဝဲနးနးမုာ်မုာ်ဒ်အိၣ်ဝဲဒၣ်စ့ၢ်ကီးလီၤ. ဒ်လဲၣ်ဒ်လဲၣ်ဂ့ၤအဖီခိၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ပလီၢ်တခါလၢမီၤစိရိၤသ့ၣ်တဖၣ်န့ၣ် မၤဝဲဒၣ်ဟၣ်ကွဲးမ့ၢ်နီၤ ခီပညီတၢ်လီၢ်ဟီၣ်ကဝီၤဖဲ ဖ ဖၣ်ပူၣ်တၢ်လီၢ်သ့ၣ်တဖၣ် မ့ၢ်လၢ ကမၤမိၢ်တၢ်လီၢ်သ့ၣ်တဖၣ်အံၤန့ၣ် တၢ်ဘၣ်ယိၣ်လၢအဝဲသ့ၣ်ဂီၢ်အါထီၣ်အဃိဒီး သူဝဲဒၣ်ဒုးယၤကိးမ့ၣ်အကျဲသ့ၣ်တဖၣ်န့ၣ် လၢကျဲဘိဘိကလုာ်ကလုာ်န့ၣ် ကြၢးလၢပဘၣ်ပလီၢ်သး သနာ်က့လၢတၢ်တိစၢၤမၤစၢၤသနၢၣ်တကပၤ ဒုးပှၤဘၣ်ကီဘၣ်ခဲဖိကိးဂၤဒဲးဃၣ်ဃၣ် ပှၤကိးဂၤဒဲးဒုးလိၣ်ဘၣ်ဝဲလီၤ ပနၢ်ပၢၢ်လီၤ. သနာ်က့တၢ်တခါန့ၣ် တူၢ်လိာ်အီၤတဘၣ်နီတမံၤဘၣ် ပှၤမ့ၢ်မၤစၢၤသုန့ၣ် ဟံးတတ့ၢ်အီၤ သနာ်က့တၢ်လၢအီၣ်အူသူၣ်ဒီးကတိၤဆိကမိၣ်ဒ်န့ၣ်မ့ၢ်နီၤ တကမၣ်ဘၣ်. ဒ်လဲၣ်ဒ်လဲၣ်အီၤဒ်န့ၣ် ပလၢပပှၤကလုာ်ကညီဖိအကျါဒီး တၢ်ဘၣ်ကီဘၣ်ခဲဒုးအိၣ်ဒံးဒီဒူၣ်လီၤ. အဃိသတးဒီးပကလဲၤက့ၤဝဲတၢ်ကစီၣ်လၢအဘျဲၣ်ကၢအိၣ်ထီၣ်တခါနီၤ ဘၣ်ဃးဝဲလၢသုးက့တၢတကပၤစ့ၢ်ကီး ခဲတၢ်ကီတၢ်ခဲနးနးမုာ်မုာ်လီၤ. ဒီးလီၤဆီဒၣ်တၢ်တမ့ၢ်ထဲလၢဒူသထူကီၢ်ရ့ၣ်သုးက့တၢဘၣ် တၢ်လီၢ်ဟီၣ်ကဝီၤဝးဝးလၢပကညီဖိအိၣ်ဆိးအလီၢ်လၢဒုးယၤတၢ်လီၢ် ကဲထီၣ်ခဲအံၤန့ၣ် တၢ်ကီတၢ်ခဲပိာ်ထွဲထီၣ်သး ခံကလုာ်ကလုာ်လီၤ. မ့မ့ၢ်လၢသုးက့တၢန့ၣ် ကမျၢၢ်လၢဘၣ်ဃ့ၢ်ဘၣ်ဖးဒုးထီၣ်ဘးဝဲဒၣ်အဂၤဒီး အိၣ်လၢ 2000 ဘျဲၣ်ဃၣ်ဃၣ်လီၤလံမ့ၢ်နီၤ. အဃိသတးန့ၣ် အဝဲဒၣ်ပကလဲၤကဒါက့ၤတၢ်ဂ့ၢ်တၢ်ကျိၤလၢမဲာ်ညါတပတီၢ်အံၤဒီး ပကပတုာ်က့ၤတၢ်ကစီၣ်န့ၣ်လီၤ. လီၢ်ခံကတၢၢ်တၢ်ဂ့ၢ်တၢ်ကျိၤလၢအဲၣ်ဒိးတဲပၠးဒီပုၢ်ဒီဝဲၢ်တခီန့ၣ် ခဲအံၤန့ၣ်လၢပသ့ၣ်ညါဝဲဒၣ် KNU ဒူသထူကီၢ်ရ့ၣ်အပူၤ လီၤဆီဒၣ်တၢ်ကီၢ်ဆၣ်သၢဘ့ၣ်အပူၤ ဘံလ့ကီၢ်ဆၣ် အဝဲဒၣ်သထူကီၢ်ဆၣ်ဒီးဖၣ်အၣ်ကီၢ်ဆၣ်ဟီၣ်ကဝီၤပူၤ တကးဒံးဘၣ် ဒီးဃုာ်ဒီးကၠဲၣ်ထိၣ်ကီၢ်ဆၣ် ကီၢ်ဆၣ်လွံၢ်ဘ့ၣ်ဒီးဟီၣ်ကဝီၤမ့ၢ်နီၤ မ့ၢ်တဲတၢ်ကတိၤလၢအလၢာ်န့ၣ် ခဲအံၤကမျၢၢ်တဖၣ်စ့ၢ်ကီးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲကလုာ်ကလုာ် ဘၣ်ဃ့ၢ်အုးကဒုဝဲဒၣ်လၢတၢ်ဘၣ်ယိၣ်ဘၣ်ဘှီ ခီဖျိမီၤစိရိၤသ့ၣ်တဖၣ်မၤအါထီၣ်ဝဲဒၣ်ဒုးယၤ တၢ်ဟူးတၢ်ဂဲၤလၢဘၣ်ဃးဝဲကလံၤတကပၤ ဘၣ်ဃးဝဲလၢကဘီယူၤတၢ်ဟးတၢၤလီၤမ့ၣ်ပိၢ်မ့ၢ်ဂ့ၤ, တၢ်ဟးခးလီၤတၢ်လၢကျိဖးဒိၣ်မ့ၢ်ဂ့ၤ, တၢ်ဟးတၢၤလီၤ drone မ့ၣ်ပိၢ်တဖၣ်အဃိ ဆၢကတီၢ်ခဲအံၤ ဒူသထူကီၢ်ရ့ၣ်အပူၤ ကမျၢၢ်သ့ၣ်တဖၣ်ဘၣ်ကီဘၣ်ခဲအါထီၣ်ဝဲဒၣ်ဒီး ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးမူခိၣ်ကလံၤသီၣ်ဂီၤတၢ်အိၣ်သးသ့ၣ်တဖၣ်မ့ၢ်ဂ့ၤ, ခိၣ်ခၢၣ်နံၣ်ဆၢတၢ်အိၣ်သးတဖၣ်တကပၤမ့ၢ်ဂ့ၤ, ဒီးဆူချ့ဝဲၤကျိၤမ့ၢ်ဂ့ၤ, တၢ်တကူတလၢလၢအဝဲသ့ၣ်ဂီၢ်ဘၣ်ဒီးတၢ်အီၣ်တၢ်အီမ့ၢ်ဂ့ၤ, တၢ်လိၣ်ဘၣ်သ့ၣ်တဖၣ်လိၣ်ဘၣ်ဝဲအါအါဂီၢ်ဂီၢ်န့ၣ် ဟီၣ်ကဝီၤပှၤဘၣ်မူဘၣ်ဒါသ့ၣ်တဖၣ်ပာ်ဖျါထီၣ်ဝဲဒၣ်အသိးပသ့ၣ်ညါဘၣ်န့ၣ်လီၤ. ဆၢကတီၢ်ခဲအံၤ အဝဲသ့ၣ်ဘၣ်ဃ့ၢ်အုးကဒုလၢမံၤခိၣ်သိၣ်လၤ တနီၤနီၤအီၣ်ဘၣ်တလၢအီဘၣ်တလၢဘၣ်, ဒီးဘၣ်ဃ့ၢ်အုးကဒုလၢအံၤလၢဘၣ်, ဒီးတၢ်ဂိၢ်တၢ်စိးလၢအဝဲသ့ၣ်ဂီၢ်စ့ၢ်ကီးတဂၢၢ်တကျၢၤဘၣ်. ခီဖျိမီၤစိရိၤသ့ၣ်တဖၣ်အံၤ တၢ်မၤဝဲဒၣ်တၢ်စုဆူၣ်ခီၣ်တကးလၢပကညီကလုာ်အဖီခိၣ်ဒီးသူအါထီၣ်ဝဲဒၣ် တၢ်ခးပနီၣ်ဟီၣ်ကဝီၤတၢ်လီၢ်တၢ်ကျဲသ့ၣ်တဖၣ်လၢ ဒုးပာ်ပနီၣ်ဝဲလၢအမ့ၢ်ဝဲဒုးယၤကိးမ့ၣ်လၢအဝဲသ့ၣ် ပာ်ပနီၣ်ဝဲလၢကမျၢၢ်တၢ်အိၣ်တၢ်ဆိးတၢ်လီၢ်အဃိ ခးလီၤဝဲကျိဖးဒိၣ်အါအါဂီၢ်ဂီၢ်အဃိ ကဲထီၣ်ဝဲဒၣ်ကမျၢၢ် တၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်အဂီၢ်န့ၣ် အဝဲစံးဘၣ်ဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီးကမ့ၢ်ဒၣ်တနံၤညါအံၤလီၤ. ဒီပုၢ်ဒီဝဲၢ်လီၢ်ခံကတၢၢ်အံၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး နံၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ်ဒီးသုတၢ်စူၢ်တၢ်နာ်ကစၢ်ဒီးသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုး.